ကဲ ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤနံၣ်ကလီဟ့ၣ်ကလီဟဲလီၤဒီးလံ, ခီဖျိန့ၢ်ဘၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်အသီတဘျီကဒီး အိၣ်ဝဲဒီးနီၤလီၤခီလီၤလိာ်သး, ဒီပုၢ်ဒီဝဲၢ်တၢ်တဲလၢအသီတယုၢ်ကဒီးနီၤ, တၢ်တဲလၢယကတဲခဲအံၤဒုး မ့ၢ်ဝဲဒၣ်လၢဖါတံၢ်တဂၤအတၢ်လဲၤခီဖျိ, မ့ၢ်ဒၣ်လၢဖါတံၢ်တဂၤအဝဲ အတၢ်တဲပၠးဘၣ်ယၤလၢအတၢ်လဲၤဃုအီၣ်ဃးအီအဂ့ၢ်န့ၣ်လီၤ. ဒီးဖါတံၢ်တဂၤအံၤဒုး ယထံၣ်ဘၣ်သးဒီးဒုးဖးယံာ်လံနီၤ, ပူၤကွံာ်လၢကအိၣ်ဝဲ တနံၣ်ဘျဲၣ်ဘျဲၣ်လံနီၤ, အဝဲယလဲၤဟးဝဲဒၣ်လၢတၢ်လီၢ်တတီၤ, အဝဲပလဲၤထံၣ်လိာ်ပသး အဝဲပလဲၤထံၣ်လိာ်ပသးဘျီ ပတဲဘၣ်ဃးအဝဲဒၣ်တၢ်ဃုအီၣ်ဃးအီအဂ့ၢ်နီၤ, ပတဲဘၣ်ဃးဝဲဒၣ်တၢ်ဃုအီၣ်ဃးအီအဂ့ၢ်ဘျီဒီး အဝဲ တဲဘၣ်ယၤလၢအဝဲအတၢ်ဃုအီၣ်ဃးအီက့နီၤ, ဒီးအဝဲတဲဘၣ်တၢ်ဃုအီၣ်ဃးအီအဂ့ၢ်ဒီး ယတဲပၠးအီၤဘၣ်ဃးဝဲဒၣ်လၢ အဝဲယအဲၣ်ဒိးသံကွၢ်တၢ်လၢပှၢ်န့ၣ် အကစၢ်အိၣ်ယၤနၤန့ၣ်, တၢ်လၢပှၢ်န့ၣ်, တဲဝဲဒၣ် ဖိဒိၣ်တၢ်လၢပှၢ်န့ၣ်ဒုး အကစၢ်အိၣ်တဲဝဲဒၣ်နီၤ. ယတဲအီၤ, အဝဲ ယထံၣ်လၢဒီပုၢ်ဝဲၢ်တဂၤပာ်လီၤဝဲဒၣ်ယတဲအီၤ, အဝဲတၢ်ခါန့ၣ်ဒုး အကဲထီၣ်လၢယဂီၢ်န့ၣ် တၢ်လီၤဆိကမိၣ်တခါယမၤတၢ်ဒ်, အဝဲ လၢပကီၢ်ပယီၤန့ၣ် တဲဝဲဒၣ် ပှၢ်အကစၢ်န့ၣ် ပှၤတထံၣ်လၢမဲာ်ဘၣ်နီၤ, မ့မ့ၢ်လၢကီၢ်အမဲရကၤန့ၣ် ပှၢ်ကစၢ်ပှၤထံၣ်လၢမဲာ်နီၤ, တၢ်ခါန့ၣ်ဒုး ယတဲအီၤလၢအဝဲ နဆိကမိၣ်ဒ်လဲၣ်မးနီၤ, အိၣ်လၢပတဲသကိးယါလီၤမးနီၤ, တမ့ၢ်ပဃုပှၤတၢ်ဂ့ၢ်ကီဘၣ်မး ယတဲအီၤ, အိၣ်လၢ နဲဃီဒီးနကဲလၢပှၤသူၣ်က့သးပှၢ်, မ့ၢ်ဝံၤဘျီဒီး နဲဃီနတၢ်လဲၤခီဖျိကအါတစဲးမး ယတဲအီၤ, နတဲပၠးကွၢ်ယၤတစဲးဒီး မ့ၢ်နကနၢ်ပၢၢ်ယၤတခါ, တဲဒၣ် မ့မ့ၢ်တၢ်တခါန့ၣ်ဒုး တဲဝဲဒၣ် နမ့ၢ်ဆိကမိၣ်န့ၣ်ဒီး ကဝဲတဲဒုးဘၣ်လီၤမး တဲဝဲဒၣ်နီၤ. ဘၣ်မနုၤလဲၣ် ကီၢ်အမဲရကၤဟီဒုး ပှၤဃုခးဝဲဒၣ်အါဒံအါဂၤ ပတထံၣ်ဃီလၢ အဝဲ ပှၤ ကလဲၤတၢ် ကက့ၤတၢ် ကက့ၤညီလၢ အဝဲတကပၤ ကက့ၤလၢအဝဲတကပၤဒီး တထံၣ်ကရီဘၣ်မး တဲဝဲဒၣ်နီၤ. ဘၣ်ဆၣ်သနာ်က့ဟီဒီး မ့မ့ၢ်လၢသးနီၢ်ဆံးခါန့ၣ် တဲဝဲသးဖုဒုးတဲပၠးသးတဘျီယံၤ တဲဝဲဒၣ်, ဘၣ်ဃးဝဲဒၣ်သးဖုအတၢ်လဲၤခီဖျိတဘျီနီၤ. သးဖုဒုးမ့ၢ်ဝဲဒၣ်ပှၤဃုခးအီၣ်တၢ်မုာ်တဂၤယံၤနီၤ. သးဖုဒုးမ့ၢ်ဃုခးအီၣ်တၢ်မုာ် ကအိၣ်လီၤလၢသးဒီး ပှၤတဲသးလၢသးလီၤစၢၤသးဖုမးနီၤ. ဘၣ်ဆၣ်သနာ်က့မ့ၢ်သးဃီဒုး တဲဝဲဒၣ်သးကလဲၤခီဖျိဘၣ်တၢ် အပတီၢ်ထဲသိးသးဖု တအိၣ်ဒံးဘၣ်မးနီၤ တဲဝဲဒၣ်. မ့မ့ၢ်သးဖုဃီန့ၣ် ဃုခးအီၣ်တၢ်ဒုး ကဲသိးမိၤဆိမိၣ်မုၢ်နီၢ်နီၢ်တဂၤယဲန့ၣ်နီၤ. အဝဲတၢ်လီၢ်တတီၤန့ၣ် တၢ်ဖိလံၤဖိဃၢ်အိၣ်မတၤမတၤ အဝဲတယာ်ဝဲဘၣ်လီၤ. ကလဲၤဝဲန့ၣ် ကဘၣ်မၤဝဲဒ်လဲၣ်န့ၣ် တယာ်ဝဲဘၣ်လီၤနီၤ. အဝဲတဲပၠးဝဲန့ၣ် သးဖုန့ၣ်လၢအပူၤကွံာ်န့ၣ် တဲဝဲဒၣ်, အဝဲအိၣ်တၢ်လီၢ်တတီၤန့ၣ် အဝဲမ့ၢ်ပှၤလၢအဃုခးအီၣ်တၢ်ဒီးပှၤနာ်န့ၢ်အီၤသ့တဂၤယံၤနီၤ. ဒီးမ့ၢ်ဝံၤဘျီအီၤန့ၣ် ပှၤဟးပိာ်အခံမုာ်ယံၤ တဲဝဲဒၣ်. ပှၤဟးပိာ်အခံဖးမုာ်ယၤအီၤန့ၣ် တဲဝဲ. ပှၤမ့ၢ်ဟးပိာ်အခံန့ၣ် ပှၤတအီၣ်ဘၣ်ဘၣ်န့ၣ် တအိၣ်နီတဘျီဘၣ်နီၤ. ပှၤမ့ၢ်တန့ၢ်အီၣ်ဘၣ်နာ်က့န့ၣ် အဝဲမ့ၢ်န့ၢ်အီၣ်န့ၣ် အဝဲနီၤလီၤအီၣ်ပှၤညီလီၤ. အဝဲအီၣ်ဒီးပှၤညီပှဲၤသီသီ အဝဲတမၤအါစှၤဝဲဘၣ်နီၤ. ဒီးအဝဲအဲၣ်ပှၤလၢခိၣ်လၢဃၢၤယံၤ, အဲၣ်တမုာ်အဲၣ်တကိးယံၤနီၤ. အတကိးမ့ၢ်လဲၤန့ၣ် အံးထွဲကွၢ်ထွဲဝဲနီၤ. ဒီးသိၣ်လိဝဲက့ၤနီၤ. တၢ်လၢပလဲၤဃုအီၣ်ဃးအီၣ်တၢ်န့ၣ် ပကဘၣ်လဲၤဃုအီၣ်ဃးအီၣ်ဒ်လဲၣ်မ့ၢ်လဲၣ်နီၤ. မ့ၢ်ဘျီဒီးပကလဲၤလၢတၢ်လီၢ်တတီၤတီၤန့ၣ် ပကဘၣ်အိၣ်ထီၣ်အိၣ်လီၤယဲန့ၣ် အဝဲသိၣ်လိဝဲက့ၤနီၤ. အဝဲတဲပၠးဝဲက့ၤနီၤ. အဃိန့ၣ် သးဖုန့ၣ် ပှၤဟးပိာ်အခံမုာ်မး တဲဝဲဒၣ်. ပှၤဟးပိာ်အခံမုာ်မး. သးဖုန့ၣ်ဒုး အဝဲအိၣ်ဝဲတၢ်လီၢ်တခွ့တခီၣ်န့ၣ်ဒုး တၢ်ဖိလံၤဖိဃၢ်ဒုးခးဝဲဒၣ်လၢအသ့ၣ်စးတယာ်ဘၣ်. တၢ်ဖိတၢ်လံၤမ့ၢ်လီၤစးလီၤစးအီၤန့ၣ် အဝဲတမၤလၢၤဘၣ်ပှၢ်တဘ့ၣ်န့ၣ်ဝဲ. အဝဲလဲၤဃုအီၣ်ဃးအီၣ် မ့ၢ်လီၤစးန့ၣ် အဝဲတမၤလၢၤဘၣ်. အဝဲခိးဝဲလၢမ့ၢ်အါထီၣ်ဂီၢ်ထီၣ်စဲးမးနီၤ အဝဲလဲၤမၤနီၤ. မ့ၢ်လီၤစးစး အဝဲလဲၤလီၤပှၢ်လၢအယံၤဒီးနီၤ. ဒီး အဝဲအတမုၢ်တကိးပိာ်အခံစန့ၣ် ဒီးအဝဲသိၣ်လိဝဲလၢပကဘၣ် အဝဲ ဘုၣ်အါထီၣ်က့ၤနီၤ. ဒီးပတဘၣ်အီၣ်လီၤတိၤတၢ်ဘၣ်ကန့ၣ်မး. အဃိန့ၣ်န့ၣ် သးဖုန့ၣ် အဝဲ လဲၤခီဖျိဝဲဒၣ်ပှၢ် အတၢ်ဂဲၤအီၤတဘျီနီၤ တဲဝဲ. လၢအဝဲ အလဲၤဃုအီၣ်ဝဲဒၣ်တၢ်တဘျီန့ၣ် တဲဝဲဒၣ် ပှၢ်တဘ့ၣ်န့ၣ် အဝဲလဲၤတတုၤကြီထီၣ်ထီၣ်ဘၣ် ဘၣ်ဆၣ်သနာ်က့န့ၣ် အဝဲလဲၤဝဲဖဲအကပိာ်ကပၤ ဒီးတလဲၤဝဲလၢအကံၢ်သးပူၤထုဘၣ်နီၤ. ဝဲလဲၤဖဲအကပိာ်ကပၤန့ၣ် ဒီး ဒီးတၢ်ဝဲလဲၤဝဲကပိာ်ပာ်သ့ၣ်ကအီၣ်ဘၣ်လီၤ. ဆံးကန့ၣ်ဘျီ အဝဲ သးဖုန့ၣ် လဲၤတၢ်တဘျီန့ၣ် တဲဝဲဒၣ် လဲၤဝဲဒၣ်သ့ၣ်နံၤဖးသီလိာ်သးသမူသကိး, သ့ၣ်နံၤဖးသီသမူသကိးန့ၣ် အဝဲလဲၤဝဲဒၣ်သကိးသၢဂၤနီၤ, သကိးန့ၣ် ဒီးကစၢ်ခဲလၢာ်ကစ့လွံၢ်ဂၤ သကိးသၢဂၤ ကစၢ်ခဲလၢာ်ကစ့လွံၢ်ဂၤ, အဝဲသ့ၣ်လဲၤတၢ်တဘျီန့ၣ်ဒုး တဲကလဲၤမံတီၢ်ညီနီၤ, မ့ၢ်ဟဲက့ၤဒီးကက့ၤအိၣ်ဘှံးဒီးနီတနွံခံနွံ တခီလါမးဒီး ကလဲၤဒီးတဘျီဒီးမး ဆိကမိၣ်ယၤန့ၣ် ဒီးသးဖုန့ၣ် တဲသမူသကိးသ့ၣ်နံၤဖးသီလိာ်သး အဝဲကတဲာ်ကတီၤပာ် အဝဲဘျါအ့ၣ်ဖိမတၤဖိခဲလၢာ်ခဲဆ့ဝံၤလီၤနီၤ, ကတဲာ်ကတီၤပာ်ဝံၤဘျီ သ့ၣ်နံၤဖးသီသးဆၢကတီၢ်ဘၣ်လီၤန့ၣ် အဝဲသ့ၣ်လဲၤ အဝဲသ့ၣ်လဲၤလီၤလဲၤ လဲၤထီၣ်ကစၢၢ် ထီၣ်ထီၣ်ထီၣ် လီၤ လီၤလီၤ တုၤနီၤ တုၤဘျီ အဝဲ သးဖုဒီးသမူသကိးစ့ၢ်န့ၣ် အဝဲ ဆးလီၤဝဲဆးလီၤလီၢ်ဆးလီၤကျဲန့ၣ် ဖဲဝဲဆးလီၤဆးလီၤကျဲ တၢ်တနံၤန့ၣ် လၢအဝဲသ့ၣ်ဂီၢ်န့ၣ် ကဲသိး တၢ်ဘှံးသူၣ်ဘှံးသးဃီဒီးဘၣ်မံမုာ်ယၤနီၤ အဝဲသ့ၣ်လဲၤမံဝဲတၢ်လီၢ်တီၤန့ၣ် ဒီးပှၤလၢညါန့ၣ်မ့ၢ်ဟးန့ၣ် အဝဲ ဟးကၠီၤဝဲဒီးစၢၤ မ့တမ့ၢ်ဘၣ် အဝဲတ့ထီၣ်ဝဲဒၣ်အလီၢ်မံ ဒီးဝၣ်န့ၣ်နီၤ တ့ထီၣ်ဝဲထီမးနီၤ, အဝဲသ့ၣ်တ့ထီၣ်ဝဲထီမး, ဘျီအဝဲသ့ၣ်တ့ထီၣ်ဝံၤလီၤဒီး အဝဲသ့ၣ်အီၣ်အီဝံၤလီၤ အဝဲသ့ၣ်မံသကိးနၤန့ၣ် အဝဲသ့ၣ်မံမုာ်က့ၤနီၤ, အဝဲသ့ၣ်မံဒ်ဟီန့ၣ် မံလၢဒီနၤနီၤ, စးလၢမံန့ၣ်တုၤလၢမုၢ်ဝါန့ၣ် ဒီးလၢမုၢ်နၤခီန့ၣ် တၢ်ဟဲခွဲးကွးပြံပြါ အဝဲသ့ၣ်တၢ်န့ၣ် အဝဲသ့ၣ်တနီၣ်သးဘၣ်နီၤ, မုၢ်ဝါလီၤ အဝဲသ့ၣ်လူၤစးထံက့ၤလီၤသးဘျီ တကျၢၤနီတဂၤလၢၤ, တကျၢၤနီတဂၤလၢၤဘၣ်ဘျီ အဝဲသ့ၣ်ပာ်ဝဲဒၣ်ကမ့ၢ်တၢ်ဖိတၢ်လံၤ တၢ်ဖိတၢ်ဃၢ်တမံၤမံၤလီၤ အဝဲသ့ၣ်ပာ်ကဲန့ၣ်လီၤ, လီၤအဝဲသ့ၣ်တပာ်ဒံၣ်ပာ်ညၣ်အီၤလီၤ, အဝဲသ့ၣ် ကၠီမုၢ်ဒ့ဝဲန့ၣ် ဘံထီၣ်ဘိၣ်ထီၣ်က့ၤဝဲတၢ်ဘံၣ်တၢ်ဘိၣ်လီၤ အဝဲသ့ၣ်လဲၤ လဲၤဃုခးဝဲဒၣ်န့ၣ်နီၤ, အဝဲသ့ၣ်လဲၤ အသ့ၣ်ဃးဃုဝဲဒၣ်တၢ်လီၢ်တၢ်ကျဲန့ၣ် ဃုဃုလီၤ, ပှၤ မ့မ့ၢ်သးဖုအီၤဒီး လဲၤတၢ်တနၤန့ၣ် ပှၤန့ၢ်အီၣ်က့ၤနၤတၢ်ဖိလံၤဖိဃၢ်တမံၤ ကဲသိးန့ၢ်အီၣ်က့ၤ, န့ၢ်အီၣ်ဘျီ တမ့ၢ်အဒိၣ်အမုၢ်တန့ၢ်တၢ်ဘၣ်ဒီး အဝဲသ့ၣ်ဖီအီၣ်ဝဲလၢဖဲန့ၣ်, ဒီးသးဖုန့ၣ်လၢမုၢ်ဆ့ၣ်အီၣ်တနၤန့ၣ် တနံၤန့ၣ် အဝဲလဲၤတၢ်ဒီးတဲဝဲ တၢ်ဝံၣ်တဒၢဝံၤအမဲာ်ဃဲ တဲဝဲဒၣ်, တၢ်ဝံၣ်တဒၢဝံၤအမဲာ်လီၤ တၢ်တိၢ်သးသမူသကိးလီၤ တဲဝဲဒၣ်, လဲၤဘၣ်ဝဲဒၣ်လၢပှၤဃုာ်ဒဲတဲဝဲဒၣ်, ကွၢ်ဝဲဒၣ်ဒီး ဘၣ်လၢပှၤစံးလီၢ်ကပၤအီၤနီၤ, ဘၣ်ဝဲဒၣ်လၢပှၤစံးလီၢ်ကပၤဘျီ တၢ်ဝဲဘၣ်ပှၤစံးလီၢ်တဲဝဲဒၣ် ဘၣ်ပှၤစံးလီၢ်ဘျီ အဝဲလူၤဃုကွၢ်သမူသကိးန့ၣ် တဘၣ်လၢၤ ဃၣ်ဃုဟဲက့ၤကဒါ, အဝဲဟဲက့ၤဒီးကွၢ်ဝဲဒီး ပှၢ်ဘ့ၣ်မဲာ်ယီၤကလဲာ်တဲဝဲဒၣ်, ကွၢ်လံဒီး ပှၤစံးတဲ ကွၢ်လံဟီဒီးတဲဝဲဒၣ် အဝဲတဃၣ်ဃၣ်တဲဝဲဒၣ် ကျဲမုၢ်ကျဲဘိတအိၣ်လၢၤဖဲလဲၣ် တၢ်ကတယာ်ဘၣ်ဘၣ်လဲၣ် ကွၢ်ဝဲဒၣ်ဒီးလၢတၢ်ကတၢၢ်န့ၣ် ထံၣ်ဝဲဒၣ်လၢပှၤဒဲတဖျၢၣ်တဲဝဲဒၣ် လဲၤထံၣ်ဝဲဒၣ်ပှၤဒဲတဖျၢၣ်ဒီး အဝဲလဲၤဝဲန့ၣ် အဝဲကွၢ်ဝဲဒၣ်လၢ အဝဲဃုာ်ကျါပူၤန့ၣ် အိၣ်တကျဲဖိတဘိက့ၤ ကဲထီၣ်ပှၤလ့ၣ်လိၤလၢထီၣ်ဝဲမၤယါန့ၣ် အဝဲလဲၤဖဲဒဲလီၤန့ၣ် အဝဲလဲၤ လဲၤ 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 ယံာ်ဘျီအဝဲလဲၤတုၤဝဲလၢဒဲလီၤန့ၣ် လဲၤတုၤဝဲဒဲလီၤဒီး အဝဲကွၢ်ဝဲ ဒဲတဖျၢၣ်အံၤဒီး ဝဲညါဃးမုၢ်ဃးဖု တထံၣ်ပှၤကူပှၤကညီနီတဂၤ လူၤကိးပှၤကညီဒီး တနၢ်ဟူနီတဂၤတဲဝဲဒၣ် တနၢ်ဟူနီတဂၤဘၣ်ဘျီ ယံာ်ဘျီဒီး အဝဲဃုကွၢ်ဃုကွၢ်ယံာ် အဝဲထံၣ်လၢကျဲလီၢ်လံၤတဘိတဲဝဲဒၣ် အဝဲထံၣ်လၢကျဲတဘိဒီး အဝဲပိာ်ထီၣ်ကျဲတဘိန့ၣ်နီၤ အဝဲပိာ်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 လီၤ အဝဲလဲၤလဲၤဘျီ အဝဲလဲၤတုၤလၢတဝီပူၤတဲဝဲဒၣ် လဲၤတုၤလၢတဝီပူၤ တဝီဖျၢၣ်န့ၣ်အပူၤန့ၣ် တဲဝဲဒၣ် ပှၤအိၣ်ဖဲတဝီသ့ၣ်တဖၣ်န့ၣ်အပူၤန့ၣ် ပှၤအိၣ်ဒၣ် မုၢ်ဆ့ၣ်မုၢ်ဂီၤတဲဝဲ ဒီး နီၤဒီးယီၢ်ဘုၣ်တနီၤဘုၣ်လီၤဆီဆၣ်တဒံၣ်ဒီး ဖိဖိသၣ်ဃံလိာ်ကွဲဟးလိာ်ကွဲတဲဝဲဒၣ် မ့ၢ်ဝံၤဘျီဒီး တသူၣ်က့သးပှၢ်ဆ့ၣ်နီၤအီၣ် ထံဘုၣ်ထံကျီပိၢ်သကိးတဲသကိးနီၤ တနီၤနီၤန့ၣ် မ့ၢ်ကွၢ်က့ၤလၢ တဲဒီး အဝဲဒီး ဘုၣ်လီၤကျီၢ်ဆၣ် ပနၢ်ဆၣ်အိၣ်က့ၤတဲ ပှၤအိၣ်န့ၣ် မ့ၢ်ဝံၤဘျီဒီး ဟံၣ်ခိၣ်တစဲးန့ၣ် ဒုးဝဲဒီးသ့ၣ်လူၤသ့ၣ်လါကဲသိးဒူလၢာ်ခိၣ်ယံၤလဲၣ်တဲဝဲဒၣ် အဝဲကွၢ်ဝဲဒီးပှၤအိၣ်ဖဲတဝီဖဲန့ၣ် ဘၣ်ဆၣ်န့ၣ် ပှၤအိၣ်ဖဲတဝီဖဲန့ၣ် လီၤတိၢ်လီၤဆီယံၤနီၤတဲဝဲဒၣ် ပှၤအိၣ်ဖဲတဝီဖဲန့ၣ် ပှၤလီၤတိၢ်လီၤဆီတမျိုးယံၤနီၤ ပှၤတစဲးန့ၣ် ထံၣ်နၤတတဲနၤဘၣ်နၤတဲဝဲဒၣ် သးပလၢၢ်ဘၣ်န့ၣ် တတဲနၤဘၣ် တဲအိၣ်ညါခါတံာ်တံာ်ဝဲတဂၤတဂၤတဂၤတဲဝဲဒၣ် အိၣ်ညါခါတံၢ်တံၢ်တဂၤတဂၤလီၤ သးတယာ်တဘၣ်ယၤနၤ တဲဝဲဒၣ်. အိၣ်ညါခါတံၢ်တံၢ်တဂၤတဂၤလီၤ သးပိာ်ထီၣ်ဝဲ တၢ်ကပာ်ဃီဒီးကျိတခိၣ်တဲဝဲ ဒီးထၢၣ်တမီၢ်ဒီး သးလဲၤသးဟးဟး တကၠိဖိသးထံၣ်ဝဲလၢ ဖုသးပှၢ်တဂၤတဲဝဲ ဖုသးပှၢ်တဂၤန့ၣ် အဝဲအီၣ်ဒီးမီၤကျိလီၤတဲဝဲဒၣ် ဒီးဘၣ်နီၣ်ထီၣ်တဘိ နကလဲၤဆူလဲၣ်တဲတဘၣ်ယၤသးကိးဖုအီၤ သးကိးဘျီဝဲတဲနၤဒီးတၢ်မုၢ်မုၢ်နီၢ်နီၢ်ယၤတဲဝဲဒၣ် သးတဲဝဲဖု နကလဲၤဖဲလဲၣ် တဲဝဲသးဟးကဲအံၤလီၤမး အဝဲ ကးဝဲဒၣ် ဖုအဝဲကဒုး တဝီဖျၢၣ်အံၤ ယဟဲတုၤဘၣ်နီတဘျီဘၣ် တဲဝဲဒၣ် ယသ့ၣ်ညါပှၤညီနီတဂၤဘၣ်. အဝဲယ ကဘၣ်လဲၤဆူလဲၣ်တယာ်တဘၣ်ဘၣ်. အီ မ့ၢ်ယန့ၣ်ဒုး တဲဝဲဒၣ် ဖုတလဲၤဖုတၢ်လဲၤလၢၤဘၣ် တဲဝဲဒၣ်. ခဲအံၤဒုး ဖုက့ၤကိးနၤလၢဟံၣ် တဲဝဲဒၣ်. လဲၤလဲၤမ့ၢ်ယတဟါညါ လဲၤအိၣ်ဘှံးဒီးဖု တဲဝဲဒၣ်. လဲၤအိၣ်ဘှံးဒီးဖု လဲၤအိၣ်ဘှံးဒီးဖုလီၤဒီး လဲၤအိၣ်သကိးလဲၤမံသကိးဖုတနၤညါ တဲဝဲဒၣ်. လၢခဲမုၢ်ဆ့ၣ်ထီၣ်မးဒီး ဖုကတဲန့ၢ်ကနၤဝဲဒုးယၤ တဲဝဲဒၣ်. ဝဲမ့မ့ၢ်ယန့ၣ်ယၤဒီး အဝဲလီၤဝဲလဲၤပိာ်ဝဲဖုသးပှၢ်န့ၣ်ခံန့ၣ် အလဲၤပိာ်ဝဲဖုသးပှၢ်န့ၣ်ခံဘျီ ဝဲလဲၤ လဲၤလီၤတုၤလၢဖုသးပှၢ်န့ၣ်ဟံၣ်. ဝဲဖုသးပှၢ်န့ၣ် အိၣ်ဒၣ်ဒီးအလံၤမုၣ်သဲ အိၣ်ဒီးအဖိမုၣ်သဲ ပှၤဝဲသ့ၣ်ဟံၣ်ဖုသးပှၢ်တဂၤန့ၣ် ဟံၣ်ဖးဒိၣ်နီၤ. လီၤဂာ်ခဲသိးအိၣ်သကိးဟံၣ်ဒီးဖုသးပှၢ်ဒီး အဖိဒီးအလံၤဒီးအိၣ်ဟံၣ်တဖျၢၣ်ဃီန့ၣ် တဲဝဲဒၣ်. ဒီးဖဲန့ၣ်တဲသကိးဒီးဖုန့ၣ် မုာ်ဒိၣ်မး တဲဝဲဒၣ်. တဲသကိးဘျီဒီးအီၣ်သကိးမ့ၤ ဖုမ့ၢ်အီၣ်သကိးမ့ၤ ခွဲးလီၤမ့ၤဒ်ကနၤယဲ တဲဝဲဒၣ်. ပှၤဝဲဒီးတူၢ်လိာ်နၤတၢ်ကနၤနၤ ဝဲပူလီၤအီၣ်မ့ၤအီထံဝံၤဘျီ တဲဝဲအီၣ်တဘျုးသဲးသးနၤ အီၣ်တဘျုးတၢ်ယၢ်အီၣ်ထံချီထံနိ ဝံၤလီၤတဲသကိးဒီးဖုဒီး မုၢ်ထူပုၢ်ထူမုၢ်ထူယဲ တပလီၢ်သးမုၢ်ဟါ တဲဝဲဒၣ်. မုၢ်ဟါလီၤဘျီဒီး တကၠိဖိဒီးအလံၤစဲန့ၣ်က့ၤမံ အလံၤစဲန့ၣ်က့ၤမံ က့ၤမံလၢဒၢးကိးပူၤ ဒီးအဖိအလီၤမၢ်လၢ ယအိၣ်တဲဖုသးပှၢ်ဒီးအခံဂၤ တဲဝဲဒၣ်. အိၣ်တဲဖုသးပှၢ်ဒီးခံဂၤ ပတဲသကိးဘၣ်ဃးဝဲဒၣ်လၢ အဝဲ သးဃုအီၣ်ဃးအီၣ်တၢ်အဂ့ၢ် သးဟဲလၢဒူသဝီဖျၢၣ်အံၤအပူၤ ပှၤတၢ်ပာ်သူၣ်ပာ်သး ဖုသးပှၢ်တဲဝဲပှၤကၠူၣ်န့ၣ် အတၢ်ပာ်သူၣ်ပာ်သးကကအံၤလီၤ. တၢ်လၢညါန့ၣ် အမုာ်လီၤမး တဲဝဲဒၣ်. တၢ်လၢအပူၤကွံာ်တတီၤန့ၣ် တဲဝဲဒၣ် တၢ်ဆူးတၢ်ဆါလီၤလၢ ဒူသဝီပူၤနၤဧၢ တဲဝဲဒၣ်. ဒီးအဝဲတနီၤနီၤဒီး အဖိသးသမူဟးထီၣ်တနီၤနီၤဒီး အကျီၢ်သံပနၢ်သံ ထိၣ်သံဆီသံနီၤ. အခိၣ်နီၤဒီးကစၢ်သူၣ်ဘၣ်ဒိသးဘၣ်ဒိက့နီၤ. အဃိန့ၣ် ပှၤသဝီဖိဖဲတဖၣ်ဒီး တဘျီန့ၣ် ပှၤ မ့ၢ်ဟးလၢလၢထီၣ်တဲကီၢ်ကးကီၢ်တၢ်နၤအါလၢၤဘၣ် တဲဝဲဒၣ် ဒီးကဘၣ်မ့ၢ်ယန့ၣ် အဝဲဒၣ် အခိၣ်ဃိဒီး ဖုန့ၣ်တဲအီၤလၢတၢ်လံၤဧၢ တဲဝဲဒၣ် ဖုအဲၣ်ဒိးတဲနၤ တဲဝဲဒၣ် နမ့ၢ်အဲၣ်ဒိးသ့ၣ်ညါဒုးခဲအံၤ ဖုန့ၣ်ဒုးလၢသဝီပူၤဒုးမ့ၢ်ဝဲဒၣ် အဝဲ သးပှၢ်ဒိၣ်ကတၢၢ်ပှၤပာ်ကဲဘၣ်ဖုက့ၤမး, မ့ၢ်ဝံၤဘျီဒီးန့ၣ် နဟဲဃုခးအီၣ်တၢ်အံၤန့ၣ် အဝဲတမ့ၢ်လၢနဃုအီၣ်တၢ်ကဘၣ်ဘၣ်မး တဲဝဲဒၣ်ဘျီညါ တဲဝဲဒၣ် ကဒံဖုတဲတ့ၢ်နၤအသိးလီၤ တဲဝဲ ဘၣ်မနုၤဃိလဲၣ် ဘၣ်လၢပှၤထိၣ်သံဆီသံ လီၤဒီး အဝဲပှၤတၢ်ဖိတၢ်လံၤဒီး ဒုးလီၤဒီးပှၤကျီၢ်သံပနၢ်သံ လီၤဒီးပှၤတၢ်ဖိတၢ်လံၤ လီၤတိၢ်လီၤဒီး အဝဲဒုး နတအီၣ်ဘၣ် တဲဝဲ ဘၣ်ဆၣ်နတအီၣ်ဘၣ်ဘၣ်န့ၣ် အဝဲလၢနတအီၣ်ဘၣ်ဘၣ်အဖီခိၣ်န့ၣ် နမ့ၢ်က့ၤခဲမုၢ်ဆ့ၣ်န့ၣ် ဖုကဟ့ၣ်ထွဲနၤတၢ်တမံၤ တဲဝဲ အဝဲတဲသကိးဒီးဖုဘျီဒီး တဲဝဲဒ်န့ၣ် လီၤဒီးကၠိဖိလီၤဒီး ဖုသးပှၢ်န့ၣ်က့ၤမံလီၤ အဝဲနာ်က့ဝဲကၢ်က့ၤမံ က့ၤမံလီၤက့ၤလီၤလၢလီၢ်မံခိၣ်န့ၣ် အဝဲက့ၤလီၤဝဲတချုးမံလီၤ ဝဲဘါလီၤလီၢ်မံခိၣ်သးမဲာ်သးဝံၤလီၤ ဝဲထုကဖၣ်သးကမဲာ်လၢဝဲမံ အဝဲမံမံ အဝဲနီၣ်သး လၢမုၢ်ဝါထီၣ်ဝဲတအိၣ်လၢၤလၢ ဖုသးပှၢ်န့ၣ်အဟံၣ်ပူၤလီၤ. အဝဲအိၣ်လၢဒဲဃးသံဖျၢၣ်အပူၤ တဲဝဲဒၣ် အိၣ်တ့ၢ်က့ၤမၤဒၢးကိးပူၤတက့ၢ်လီၤ တဲဝဲဒၣ်. အဂၤကျါဒုး တဲဝဲဒၣ် အခိၣ်လီၤဖျိ မနုၤလီၤဖျိ တၢ်လီၤပှံၢ်လီၤပှီၤ ကွၢ်က့ၤတၢ်ကပိာ်ကပၤလိၣ်ဒီးတမ့ၢ်တဝီလၢၤ တဲဝဲဒၣ်. ဘၣ်လၢတဝီလီၢ်လံၤ တဲဝဲဒၣ် ဘၣ်လၢတဝီလီၢ်လံၤဘျီ ကဲသိးလၢ ဟံၣ်ထူၣ်န့ၣ် မ့ၣ်အူအီၣ်ပူၤက့ပူၤခီၣ် ကဲသိးဟံၣ်လီၢ်လံၤပှၤလဲၤဒွဲၣ်ဒုဒွဲၣ်တဝီသဲးအိၣ်တ့ၢ်ညီန့ၣ်နီၤ. တၢ်အိၣ်မးဒၢးကိးပူၤဖျၢၣ်န့ၣ် သ့သ့ဘၣ်ဘၣ်ယဲ တဲဝဲဒၣ် အိၣ်ဒီးအဒူၣ်တစဲးဖိ တဲဝဲဒၣ်. အိၣ်ဒီးအဒူၣ်တစဲးဖိလီၤဒီး သးနီၣ်အသးဘျီဒီး သးဟး သးဘၣ်ယိၣ်သးကလီၤတဲာ် သးဖုလီၤလၢဟံၣ်ပူၤလီၤဒီး သးကွၢ်တၢ်ကပၤန့ၣ် သးထံၣ်လီၤလၢအဝဲ တၢ်ဟိတဒုန့ၣ် အဆၢထၢၣ်ကွၢ်တၢ်ဃဲ ဝဲဒၣ်ကပၤန့ၣ် အဆၢထၢၣ်ကွၢ်တၢ်ကပၤ နီၢ်သီလၢဖုသးပှၢ်ကဟ့ၣ်ဒီးအီၣ် အဝဲတအီၣ်လၢၤဘၣ် ဖဲန့ၣ်လီၤန့ၣ် အဝဲဒီးတဟံးဘၣ်ဘျီ အဝဲနီၢ်စံၣ်ဝဲတၢ်တၢ်စံၣ် သးစံၣ်ဆိဝဲဘျီ အဝဲဟီဒုးဝဲဃုဝဲကျဲန့ၣ် အဝဲဃုကျဲလၢဝဲကက့ၤဝဲကလဲၤဝဲကဟးအဂီၢ်နီၤ. ယံာ်လီၤဝဲထံၣ်ဝဲကျဲတဘိကဒီး ကျဲထီၣ်လံၤဒီး အဝဲပိာ်ထီၣ်ဝဲ ပိာ်ထီၣ်ပိာ်ထီၣ်ပိာ်ထီၣ်ဝဲထံၣ်က့ၤဝဲအသမူသကိး ကဲသိးလၢ ဟဲ ဃုအီၣ်တၢ်ကဲသိးလၢ မၤကဲၤနီၣ်မ့ၣ်အူန့ၣ် အတၢ်က့ၤတကလၢၤကလၢၤကလၢၤယါန့ၣ်, ဒီးအဝဲတထံၣ်လၢမူသကိးလၢၤဘၣ် ဒီးအဝဲက့ၤ ဝဲက့ၤ က့ၤ က့ၤ ယံာ်ဘျီဒီး အမုၢ်ဟါလီၤလၢအဝဲထံၣ်သကိးဒီး က့ၤကုၢ်လီၤမ့ၣ်အူဖဲန့ၣ် မံတ့ၢ်တၢ်လီၢ်တၢ်ကျဲသ့ၣ်ယါန့ၣ်နီၤ. ဘျီဒီး အဝဲမံတ့ၢ်ညီဖဲန့ၣ်တနၤ, အဝဲမံတ့ၢ်ဖဲန့ၣ်တနၤဝံၤဘျီဒီး အဝဲမံ အဝဲနီၢ်သးလၢမုၢ်ဆ့ၣ်ဝါထီၣ်န့ၣ် အဝဲ က့ၤဒီးအဝဲက့ၤက့ၤလၢတုၤလၢသဝီပူၤနီၤ. က့ၤတုၤလၢသဝီပူၤဘျီ က့ၤတုၤလၢသဝီပူၤဘျီပှၤ ထံၣ်အီၤပှၤဖုးဘၣ်ညါသး လၢအဂီၢ်န့ၣ် အတၢ်န့ၣ် အဝဲကဲဝဲတနၤလီၤ. မ့မ့ၢ်လၢအဝဲပှၤဒူဖိသဝီဖိအဂီၢ်န့ၣ် အတၢ်န့ၣ်ကဲဝဲတနွံညါနီၤ. ပှၤဖဲန့ၣ် ပှၤဒူဖိသဝီဖိထံၣ်ဘၣ်ဖုးအီၤထံၣ်ကဲသိး အလံၤသ့ၣ်ထံၣ်က့ၤအီၤ, ကဲသိးပှၤဂၤသ့ၣ်ထံၣ်အီၤလၢပှၤဖုးဘၣ်သးယံၤနီၤ. ပှၤတဲနလဲၤတုၤက့ၤတုၤယ့ၢ်ဖဲလဲၣ်, နလဲၤနလီၤမၢ်ညီပဲာ်တဲဝဲဒၣ်. တဲတမ့ၢ်ဘၣ်တကိးဧၢ တဲဝဲဒၣ်, ယလဲၤဒ်ကဲသိးတၢ်ဝၢ်ယဒၢယၤဃီတဲဝဲဒၣ်, ယလဲၤတုၤလၢသဝီလီၢ်လံၤဘျီဒီးတဲဝဲဒၣ်, ယလဲၤခိၣ်တီန့ၣ် န့ၢ်ကဲသိးပှၤစံးလီၢ်သးတဲဝဲဒၣ်, ယလဲၤခိၣ်တီန့ၢ်ကဲသိးပှၤစံးလီၢ်နီၢ်ခီန့ၣ် တမ့ၢ်ပှၤစံးလီၢ် သဝီလီၢ်လံၤဘၣ်, ယခိၣ်တီယကွၢ်ဒီးဒဲဖိကၠီဘျီ ယလဲၤလၢဒဲဖျၢၣ်န့ၣ် တထံၣ်ဝဲနီတဂၤ ယကွၢ်ကွၢ်ယလဲၤထံၣ်လၢ ကျဲတဘိဒီး ယလဲၤထံၣ်လၢကျဲဘိ ယလဲၤဝၢ်လီၤက့ၤ, လဲၤလဲၤလီၤတုၤလၢသဝီလဲၤထံၣ်လၢဖုသးပှၢ်, ထံၣ်ပှၤဒူဖိသဝီဖိသ့ၣ် ထံၣ်လၢပှၤဒူဖိသဝီဖိသ့ၣ်ဘျီ, ယံာ်ဘျီသးလဲၤလဲၤလဲၤလီၤ, တၢ်ဟးဒီးယထံၣ်တိဖုသးပှၢ်, ဖုသးပှၢ်န့ၣ် ကွဲမံၤတၢ်လၢဟံၣ်ယနၢ်ခိၣ်တိ အဝဲဖီဒုးအီၣ်ဒုးအီသၣ်တၢ်သဲးကနၣ်ဒီး, လၢမံဒီးတဲတကိးလၢဟံၣ်ပူၤကနၣ်တဲဝဲဒၣ် တုၤလၢသးမံကမၣ်ဒီးလၢမုၢ်ဝါန့ၣ် ပသးထံၣ်တဲဝဲဒၣ်, သးကွၢ်ထံၣ်သးအိၣ်လၢ အဝဲ သဝီလီၢ်လံၤဒီး ပျံၤတၢ်ဖုးတၢ်လၢာ်ဒီးတဲဝဲဒၣ်, မ့ၢ်ဝံၤဘျီ သးဃုကွၢ်လီၤသးဟးက့ၤ, သးတထံၣ်သုနီတဂၤလၢၤ သးထံၣ်က့ၤလၢသုလီၢ်သုဟးက့ၤကယီကယီလီၤ, သးကွၢ်နီၣ်က့ၤကျဲဘၣ်ကယီ သးဟးက့ၤစိာ်က့ၤကျဲလီၤတဲဝဲဒၣ်, တုၤက့ၤမးလၢသဝီပူၤတဲဝဲဒၣ်, တုၤလၢသဝီပူၤလီၤ, အခိၣ်ဃိန့ၣ် အဝဲကဲသိးဖုပှၢ်ဆံးဂၤန့ၣ်တဲပၠးက့ၤန့ၣ်, ကဲသိးဖုအဖုတဲပၠးန့ၣ် တၢ်လၢပှၢ်ကစၢ်န့ၣ်ကအိၣ်လီၤမးနီၤ, အခိၣ်ဃိန့ၣ် တဘျီတခီၣ်ပဃုခးန့ၣ် ပလဲၤဘၣ်ပှၤတၢ်လီၢ်တၢ်ကျဲ, ပလဲၤဘၣ်ပှၤစံာ်ပူၤဃုာ်ပူၤကအိၣ်နီၤ, ပတပာ်သူၣ်ပာ်သးဘၣ်, ပခးတၢ်ဖိတၢ်လံၤန့ၣ် ဘၣ်ပှၤတၢ်ဖိတၢ်လံၤသ့ၣ်အိၣ်လီၤနီၤ, အခိၣ်ဃိန့ၣ် ဘၣ်ဆၣ်သနာ်က့န့ၣ် အဝဲတချုးလဲၤချုးက့ၤချုးက့ၤချုးမၤဘၣ်န့ၣ် ပတၢ်ဘၣ်စးဆိပှၤကညီမးနီၤ, ပဘၣ်တဲဆိဘၣ်စၢၤ, ယဟဲဒၣ်အံၤ ယဟဲဃုအီၣ်ဃးအီၣ်နီၤ, အဝဲန့ၣ်တၢ်ဖိတၢ်လံၤဒီး လီၤဟိလီၤဖျၢၣ်မ့ၢ်အိၣ်, နၢ်ကူနၢ်ကံၣ်သ့ၣ်မ့ၢ်အိၣ်တဲဝဲ ဒီးနမ့ၢ်တအီၣ်ဘၣ် နမ့ၢ်တအဲၣ်ဒိးကၠီမုၢ်ဒုဒီးဘၣ်ဒီး ယဲဒုး ယလုၢ်အီၣ်ယသးသမူယါလီၤမးနီၤ, အဝဲနဒုးအီၣ်ယၤကသ့ယၤ နဘၣ်ဃ့အီၣ်ယၤန့ၣ်မးတဲဝဲဒၣ်, သးဖုန့ၣ်သိၣ်လိသးယၤန့ၣ်တဲဝဲဒၣ်, အခိၣ်ဃိန့ၣ် သးလၢအညါတခါသးဃုခးလီၤက့ၤတဲဝဲဒၣ်, ဘၣ်ဆၣ်သနာ်က့သးတဃုခးတၢ်ပတီၢ်တုၤသိးသးဖုတအိၣ်ဘၣ်မးနီၤ ဒီးသးလဲၤတနံၤသးဟဲက့ၤတနံၤ တၢ်လီၢ်မ့ၢ်ယံၤဝဲသးတလဲၤကရီက့ၤဘၣ်တဲဝဲဒၣ်, တၢ်မ့ၢ်သးဒုးသးဟးဒိးအီၣ်ထံဒိးအီၣ်ယုၢ်သဲးမတၤ တၢ်ကၠိၣ်န့ၣ်အီၣ်ဘၣ်က့ၤ, လံၣ်ဖိဃဲဖိဒိးအီၣ်ဆီမံၤသးဟးခူၣ်အီၣ်ဝံၤသဲးကၠိၣ်န့ၣ်ဒုးတဲဝဲဒၣ်, တလီၤဒိဘၣ်က့ၤဘၣ်တဲဝဲဒၣ်, တၢ်အဒိၣ်အမုၢ်မ့ၢ်တန့ၢ်ဘၣ်နာ်က့န့ၣ်, လဲၤတနံၤဟဲက့ၤတနံၤန့ၣ်တဲဝဲဒၣ်, အဝဲသးအီၣ်ဘၣ်က့ၤ, ဘၣ်ဆၣ်သနာ်က့အီၤဒီး, ကဲသိးလၢသးက ထံၣ်ညီ အဝဲဒုးတအိၣ်ဘၣ်မးတဲဝဲဒၣ်, ဘၣ်ဆၣ်သနာ်က့ဟီဒုးကဲသိးပှၤကိးပှၤတဲဝဲတဲပြဲၤဧါ မတၤဒုးသးကၠိၣ်န့ၣ်ဒုး, အဝဲမၤတၢ်ဘူၣ်ဘၣ်သးအိၣ်က့ၤတဲဝဲဒၣ်, တဘျီတခီၣ်န့ၣ် သးလဲၤသးက့ၤသးဟဲက့ၤန့ၣ်, အဝဲကဲသိးလၢ သးဟဲက့ၤလၢသးလီၢ်ခံကယီကယီ သးကွၢ်လီၢ်ခံသးထံၣ်နီတမံၤယဲဘၣ်ဒီး, သးကွၢ်မ့ၢ်သးထံၣ်ဘၣ်နီၤ, ဘၣ်ဆၣ်သနာ်က့သးဟဲက့ၤလၢဒူဒူလီၤဒီး ယံာ်ယံာ်လီၤဒီးတပိာ်သးခံလၢၤက့ၤဘၣ်ဒီး, တဘျီတခီၣ်န့ၣ် သးလဲၤသးက့ၤန့ၣ် ကဲသိး တၢ်မၤတၢ်သး ကွံာ်လီၤလၢာ် ကွံာ်လီၤလံဧါတဲဝဲဒၣ်, တဘျီဘျီဒီးတရူးသ့ၣ်တရူးဝၣ်တဲနီၤ, အိၣ်က့ၤတဲဝဲဒၣ်, ဘၣ်ဆၣ်သနာ်က့န့ၣ် တၢ်တကျးန့ၣ် နမ့ၢ်တကနၣ်ဃုာ်အီၤန့ၣ် အဝဲတကနၣ်ဃုာ်နၤဘၣ်တဲဝဲဒၣ်, မ့မ့ၢ်ကကန့ၣ်ဒုးအိၣ်လီၤမးတဲဝဲဒၣ် သးလဲၤခီဖျိဘၣ်ကကန့ၣ်သဲး, မ့မ့ၢ်လၢတမံၤလၢ အဝဲ နမ့ၢ်ကးလၢ အဝဲကစၢၢ်ကလိာ်ကစၢ်မနုၤကစၢ်တကၠိၣ်န့ၣ်ဒုးသးထံၣ်ပူၤဘၣ်ဒုး သးတဲပၠးနၤတဘၣ်ဝၣ်က့ဘၣ်တဲဝဲဒၣ်, ဘၣ်ဆၣ်သနာ်က့သးသ့ၣ်ညါတမံၤဒုး ကစၢ်ယွၤတ့လီၤတၢ်ခဲလၢာ်ခဲဆ့ဒုး အဝဲကအိၣ်လီၤမးတဲဝဲဒၣ်, လၢကဘၣ်ခိးဝဲကစၢၢ် ကဘၣ်ခိးဝဲကလိာ်, ကဘၣ်ခိးသ့ၣ်ကဘၣ်ခိးဝၣ် ကဘၣ်ခိးထံကျိခိးထံကွၢ် ဒ်အလီၢ်အကျဲတၢ်ခိးဒူခိးသဝီသ့ၣ်ကအိၣ်လီၤနီၤန့ၣ်နီၤ, အဃိန့ၣ် ပမ့ၢ်ကွၢ်က့ၤဒ်ပှၤတဂၤတဲန့ၣ်ဘၣ်လီၤမးတဲဝဲဒၣ်, ပဟဲအိၣ်ဖဲဖဲန့ၣ်ဒီး ပထံၣ်ဘၣ်ကဲသိးဝဲဒၣ်လၢ အဝဲပလံး ဒီးအဝဲဘၣ်အိၣ်သဝီပူၤ ဘၣ်အိၣ်ဝဲအယၤကွဲးဖဲန့ၣ်ဖဲန့ၣ်, မ့ၢ်လီၤဘံၣ်ဘၢသ့ၣ်, ဘံၣ်ဘၢလၢတၢ်မၤလီၢ်နီၤ အိၣ်က့ၤ, ဘံၣ်ဘၢလၢ ဘၣ်ခိးဝဲဒၣ် ကဲသိး တၢ်မၤလီၢ်တခါအံၤတခါဂ့ၤအိၣ်, ဘံၣ်ဘၢလၢဘၣ်ဟးဆၢဒူဟးဆၢသဝီအိၣ်နီၤ, ဘံၣ်ဘၢအိၣ်ဝးဝးလီၤနီၤ, ယအဲၣ်ဒိးတဲဘံၣ်ဘၢလၢဘၣ်ခိးဝဲဒၣ် ကဲသိးပှၤကလဲၤဟးကသုၣ်ကသီတၢ်လိာ်ကွဲလီၢ်တတီၤဂ့ၤတတီၤဂ့ၤသ့ၣ်အိၣ်လီၤနီၤ, ဘံၣ်အဝဲန့ၣ် ဖုအဲၣ်ဒိးတဲပၠး, တံၤအဲၣ်ဒိးတဲပၠးနၤန့ၣ် အဝဲယဒုၣ်တၢ်တၢ်န့ၣ်အိၣ်လီၤမးနီၤ, အဃိန့ၣ် တံၤနတဲ တၢ်ဒဲးတံၤနသံကွၢ်တ့ၢ်ဒုး တံၤတဲပၠးနၤဘၣ်ထဲထဲယလီၤမးနီၤ. အခိၣ်ဃိန့ၣ် ယဟီဒုးယပဲာ်ထံနီၤဖးက့ၤနီၤ ယဆိကမိၣ်က့ၤအီၤ အမ့ၢ်လီၤမးနီၤ, တၢ်အံၤ တၢ်ခဲလၢာ်ခဲဆ့ ဘၣ်အိၣ်ဒီးအကစၢ်မးဒီး အဝဲယဒုးယအဲၣ်ဒိးတဲလၢ ပှၤသ့ၣ်တဖၣ်န့ၣ် ဟးမၤနၢ်ကိၤတၢ်တသ့ကၢ်ပှၤဟီၣ်ခိၣ်ပှဲၤ, မ့တမ့ၢ်ဘၣ် အဝဲဟးမၤနၢ်ကိၤတၢ်လၢယသးပူၤန့ၣ်မးနီၤ, အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤယၤနီၤ ဒီပုၢ်ဒီဝဲၢ်သ့ၣ် ပဝဲလၢပဃုခးတၢ်မ့ၢ်လီၤ တံၤန့ၣ်တဲဟ့ၣ်ဂံၢ်ဟ့ၣ်ဘါက့ၤယၤ, တဲဝဲဖိဒိၣ်ခွါသ့ၣ် တဲဝဲဒၣ် နသုမ့ၢ်အဲၣ်ဒိးဃုခးတၢ် သုမ့ၢ်အဲၣ်ဒိး အဝဲဃုအီၣ်တၢ်ဖိတၢ်လံၤန့ၣ် အဝဲဝံသးစူၤ တဲဝဲဒၣ်, မၤတၢ်ဘၣ်တၢ်သိၣ်တၢ်သီက့ၤ တဲဝဲဒၣ်, အဝဲကဲသိးမ့ၢ်သးဖုဒုး ပှၤသးပှၢ်တဲဝဲအီၣ်သ့ၣ် အီၣ်ဒ့ၣ်ကတီၤလံ အီၣ်ညၣ်ကတီၤကွံယၤန့ၣ်နီၤ, အဃိန့ၣ်မ့ၢ်သးဖုဒုးကတီၤတၢ်ဂ့ၤမး တဲဝဲ မ့ၢ်သးဖုန့ၣ် တဲဝဲဒၣ်နီၤ, အကတီၤတၢ်ဒ်လဲၣ်န့ၣ် တဲဝဲဒၣ်, ကဲသိးသးတဲပၠးနၤန့ၣ် အဝဲ တၢ်လီၢ်တတီၤလၢဝဲမ့ၢ်လဲၤဝဲန့ၣ် တၢ်ဖိတၢ်လံၤဧၢ, အဝဲဃုခးဝဲလီၤ ခးခးတခးလီၤတဝဲအမျိုးဘၣ်နီၤ, တခးလီၤတဝဲအမျိုးဘၣ်, အဝဲဃုအီၣ်တၢ်ခးမ့ၢ်လီၤစးလံန့ၣ် အဝဲမ့ၢ်အိၣ်ဒံးဘၣ်ဆၣ်နာ်က့န့ၣ် အဝဲတခးအါဝဲလၢၤဘၣ် တနံၤညါဝဲမ့ၢ်ခးလၢလံၣ်, အဝဲခးနီၢ်နံၤဒီး အဝဲလဲၤ မ့ၢ်ခးလၢထိၣ် အဝဲလဲၤခးဝဲ, ခးတခးအါအါဘၣ်နီၤ ခးလီၤတိၤဝဲဘၣ်နီၤ, ဒီးမ့ၢ်ဝံၤလီၤ အဝဲအိၣ်တၢ်လီၢ်တတီၤန့ၣ် တၢ်တလီၤတိၤယ့ၢ်ဘၣ်န့ၣ်နီၤ, ဘၣ်ဆၣ်နာ်က့န့ၣ် မ့ၢ်လီၤစးစးဝဲလဲၣ် ဝဲတၢ်လီၢ်လၢအယံၤယါန့ၣ်နီၤ, ခိၣ်ဃိသးဖုန့ၣ် မၤအီၣ်တၢ်သ့ၣ်စးတယါအိၣ်မးနီၤ, အဃိန့ၣ် ပဝဲစ့ၢ်ကီးန့ၣ် တဲဝဲဒၣ် ပမ့ၢ်အီၣ်တၢ်လၢမ့ၢ်အိၣ်ဒီးသ့ၣ်စးတယါန့ၣ် ပတၢ်တလီၤတိၤဘၣ်နီတဘျီဘၣ် တဲဝဲဒၣ်, ပဟဲလၢပှၤထံပှၤကီၢ်န့ၣ် ပှၤဝဲပှၤကတီၤဝဲက့မးနီၤ ကွၢ်ယဲ, အဝဲ ပဟဲဘၣ်လၢပှၤလီၢ်ခံန့ၣ် ပဃုအီၣ်ဃးအီၣ်ဘၣ်န့ၣ်နီၤ, နလဲၤကွၢ်ကမါတဘ့ၣ်န့ၣ်အပူၤန့ၣ် နစဲးအီၣ်ညၣ်ဘၣ်လီၤ တဲဝဲဒၣ်, အဝဲ နဟုပှၤပှၤတအဲၣ်ဘၣ်, မ့ၢ်နတခွဲးအီၣ် နဘၣ်တခွဲးအီၣ်တဂၤန့ၣ် ပှၤဘ့ၣ်ပှၤဘ့ၣ်ပှၤပာ်ပနီၣ်ဝဲယါန့ၣ်နီၤ, အခိၣ်ဃိန့ၣ် အဝဲပှၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤခိးကမါ အိၣ်က့ယါန့ၣ်နီၤ, အဝဲန့ၣ်ကမါကစၢ် ယါန့ၣ်, မ့ၢ်ဝံၤဘျီဒီး အဝဲနတၢ်ဖိတၢ်လံၤသ့ၣ်တလီၤတိၤယ့ၢ်ဘၣ်ယါန့ၣ်မးနီၤ, ကဲသိးပှၤတဂၤန့ၣ် တဲဝဲဒၣ်ဒုး ယကနၣ်ဒုးဘၣ်လီၤ တဲဝဲ, အခိၣ်ဃိန့ၣ် တၢ်ခဲလၢာ်ခဲဆ့ဒုးကဘၣ်အိၣ်ဒီးအကစၢ် တဲဝဲ, အကစၢ်မ့ၢ်တအိၣ်ဘၣ်ဒုး ပှၤဟီၣ်ခိၣ်ဖိအမၤနၢ်ကၠိတၢ်မး ဘၣ်ပလီၢ်သူပလီၢ်သး တဲဝဲ, အခိၣ်ဃိန့ၣ်ဒီး အဝဲတဲဟ့ၣ်ဂံၢ်ဟ့ၣ်ဘါက့ၤယဲန့ၣ် ယကနၣ်ဒီးဘၣ်ယနၢ်ယနၤ, အခိၣ်ဃိန့ၣ် ယအဲၣ်ဒိးတဲဟ့ၣ်ဂံၢ်ဟ့ၣ်ဘါက့ၤ ဒီပုၢ်ဒီဝဲၢ်, ဟ့ၣ်ဂံၢ်ဟ့ၣ်ဘါက့ၤဒီးမူသကိးသ့ၣ်နီၤ, အဝဲပကဃုအီၣ်ဃးအီၣ်ဒီး မ်အဝဲ ပကဆိကမိၣ်က့ၤပှၤလၢလီၢ်ခံအဂီၢ်သ့ၣ်တဖၣ်န့ၣ်ယါန့ၣ်မးနီၤ, အခိၣ်ဃိန့ၣ် ကဲသိး အဝဲ ပှၤတဂၤတဲလီၤဝဲဒၣ် အခိၣ်ဃိန့ၣ် အဘၣ်က့ၤ ပကမ့ၢ်က့ၤပဲာ်ထံနီၤဖးလၢအလီၢ်အကျဲဒၣ်ဝဲ, ယဟီဒီး ယထံၣ်လိာ်သးဒီးအီၤယကၢ် လိာ်ကွဲဒီးအီၤယကၢ်န့ၣ်က့နီၤ, ပှၤတဂၤပာ်လီၤ video ဖိဃီန့ၣ် ယအဲၣ်ဒိးတဲ, အခိၣ်ဃိန့ၣ် ယအဲၣ်ဒိးတဲလၢ ဒ်လဲၣ်ဂ့ၤဒ်လီၢ်ဂီၤယါနီၤ, ပှၤအါဂၤဒဲးတၢ်ထံၣ်အါမံၤနီၤ, ပာ်ဒ့ၣ်ပာ်ကမၣ်လိာ်သးတက့ၢ်, တၢ်လၢပကဲထီၣ်ပှၤဟီၣ်ခိၣ်ဖိန့ၣ် ပာ်ဒ့ၣ်ပာ်ကမၣ်လိာ်သးခါန့ၣ် ညီဒိၣ်မး, ဒီးလၢပကဃုထံၣ်လိာ်သးက့ၤတၢ်ဂ့ၤန့ၣ် ကီဒိၣ်မးမးနီၤ, အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤ, ဒီးပဟဲအိၣ်လၢပှၤထံပှၤကီၢ်ဒ်ပှၤကတီၤတ့ၢ်ဝဲအသိးဒီး ပကကတီၤသကိးစၢၤ ပကအီၣ်သကိးစၢၤယ့နီၤ, အခိၣ်ဃိန့ၣ် ပအီၣ်အီလၢအကြၢးအဘၣ်ကတီၤ က့ၤမၤဂ့ၤထီၣ်သကိးစၢၤယ့ယါန့ၣ်, အခိၣ်ဃိဒီး အဝဲတဟါညါအံၤဒုး ယအဲၣ်ဒိးတဲပၠးဝဲဒၣ် လၢဖါတံၢ်တဂၤတၢ်လဲၤခီဖျိ ဒ်အဝဲပတဲသကိးတၢ်အသိးဒီး ပတဲဝဲယါန့ၣ်နီၤ, အဃိန့ၣ်တၢ်ကတိၤအါထံၣ်အါမီ အကမၣ်မ့ၢ်အိၣ်ဒီးဝံသးစူၤလိာ်သးနီၤ, တၢ်ဘျုး.